ကဆှီလီၤဝဲလီၤ. ကီၢ်ကၠွ့ဒီး အဝဲဒုး တဘ့ တဘ့လၢ်လၢ်ဟါန့ၣ် အထူၣ်ဖိမးနီၤ. လၢခံဒုးန့ၣ် တဘၣ်ဝါတံၢ် လၢပှၤကချီဒၣ်အဂီၢ် တၢ်ခါဒုးချီထိဝဲထံသ့လံနီၤ, အဝဲကဘၣ်မၤထီၣ်က့ၤလီၤ. အဝဲပှၤချီဒီးအထံ လၢဝဲန့ၣ်ကီၢ်ကၠွ့ဒီး လၢနလူၢ်ဆ့အိၣ် နတတဲလီၤ လူၢ်ဆ့န့ၣ် ပကီၢ်တဂၤတဖျၢၣ်လီၤ, ပကီၢ်တဂၤတဖျၢၣ်လီၤ လူၢ်ဆ့န့ၣ်. ဟဲ ယအံၤ ဖီလီၤလံ, ဝံၣ်ကလၤဟးဟးလီၤလဲၣ်, မၤယဲန့ၣ် ခံလၢာ်ဒီး အီၣ်ဝဲ မၤယဲန့ၣ်, တၢ်ကသူထံအပျုၢ်ဂၤထီၣ်ဒ် ဒီး လဲၤဒိဘူးဘူးတဘူၣ်လၢၤဒီး ဝဲပံးလၢ ချီလံနီၤ, အီၣ်ခိၣ်စ့းအထံ. Alright, အယီၢ်လဲလံ, ဒီပုၢ်ဝဲၢ် အယီၢ်လဲလံသ့ၣ်ညါဒီး ကဲဒၣ်ကိၣ်တ့ၢ်အထံလံ, ဘၣ်မနုၤတနီၣ်လီၤ နဟဲပ့ၤနုာ်လၢတတဲဆိယၤဒီး ဝဲပ့ၤနုာ်, ပပ့ၤနုာ်လီၤဝဲဒီးတၢ်တခါအံၤမး သရၣ်မုၣ်မၤလီၤဒီးတၢ်တခါအံၤနၤဧၢ, တ့ၢ်နုာ်လီၤခံဘိဖံဂီၤလီၤ. ဆီခီ ဆီခီ, ဘၣ်မၤကဘုးလိာ်လီၤ. မ့ၢ်ဧါ, လဲၤပှ့ၤက့ၤသ့, တအိၣ်လၢၤဘၣ်လၢ ဆ့ဆ့ပ့ၤလံခါဒုး, မၤတပ့ၢ်လၢၤဘၣ်, ယလဲၤဟဲက့ၤဒီး ပ့ၤနီၤဆီခီလံ, ဆီခီ ဆီခီ ဆီခီ, ကွဲးခွါထီၣ်စဲးဖိနီၤ, ကွဲးခွါထီၣ်ဘၣ်က တဘၣ်ဂီၢ်. Oh, smell very good. အဝဲဒုးမိၢ်သးအီၣ်ဘၣ်လၢ จะทำกินก๋วยเตี๋ยวนะครับ นี่น้ำยาก๋วยเตี๋ยว น้ำยาก๋วยเตี๋ยว วันนี้คุณแม่ทำก๋วยเตี๋ยวให้เรากินนะครับ แม่บ้าน แม่บ้าน ไม่ใช่แม่บ้าน โอเค လံ ပာ်ပာ်လီၤလံ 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 ဒီပုၢ်ဝဲၢ်သ့ၣ်ဧၢ, တၢ်တဟါတၢ်နမိၢ်ပှဲၤလီၤ, တကွၢ်ဘၣ်ဒီး လဲၤ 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 ပှၤကအီၣ်ဝဲဒၣ်ဖးန့ၣ်လီၤ, ကဲ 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 လဲၤ ပှၤကိၣ်တ့ၢ်ဘိဒုးပှဲၤဒုးနအီၣ်ဒုး နီၢ်ဒိၣ်ထီၣ်ဝဲသ့ၣ်, အီၣ်ကဒီးလံ အီၣ်ကဒီးလံ, ဘိလၢကအီၣ်လီၤ သ့ၣ်ညါန့ၣ် ကဘၣ်အီၣ်လီၤ ကဘၣ်အီၣ်လီၤ, ဘၣ်လီၤ, နမ့ၢ်ဝံၤလီၤ, မ့ၢ်ဝဲလၢ နဖီလၢဝဲလၢ နဖိနဘှီဝံၤနအီၣ်လၢ ဆီကထီလၢ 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 ကဲပှၤကဆိကမိၣ်ပလဲၤဟ့ၣ်ဝဲဆီကထီလၢ ဒီးပာ်ဝဲယၤ ကဲ ဒီပုၢ်ဒီဝဲၢ်သ့ၣ် ဖးန့ၣ်လီၤဝဲ ယၤလံ, အီ စီၤကိဒံယိ ကိဒံယိဝဲ, Made me thumb into it. Another word, delicious. Yeah. Say delicious in Thai. Huh? Say it. ဘၣ်ဖိ မၤတၢ်ဒီးယၤ, မၤဝံၤလံ, ဒီးမိၢ်ဂ့ၤသၣ်ဒၣ်ဒူဒၣ်ဒူမး, အဖိတံၢ်ဒီး တ့ဒီဒူၣ်လၢၤဘၣ်လီၤ, အီၣ်ဝံၤဘၣ်တီလီၤကဘၣ်တီဆါဝဲ, တီဆါန့ၣ်, တီဆါန့ၣ်တဲဘၣ်, ယတၢ်မုၢ်တီကဲန့ၣ် အခုအတၢ်ဒ့တၢ်ဘီ, က့ၤဒီး, ဆီလီၤ, ဘှါမိၢ်ဘှါပၢ်ခံဂၤဒီး, ကီးလၢတၢ်အဲၣ်တၢ်ကွံဒီးတၢ်ဃူတၢ်ဖိးညါဒီး တပာ်သ့ၣ်ညါလၢၤဘၣ်ဒီး ဝဲထီၣ်ဝဲကလီၤ, ဆီထီၣ်တၢ်န့ၣ်ညိ, တဂၤညိယမ့ၢ်, ယန့ၢ်က့ၤအတၢ်နၢ်ပှၤညါတဲ, အခံ တကပၤ, အီၣ်မ့ၢ်နုာ်နုာ်ဝံၤန့ၣ်, နအီၣ်တနုာ်ဘၣ်အံၤ တၢ်တဂ့ၤဝဲ, အလၢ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 ကီၢ်ယီၤအီၤဒီးဒ်လၢညါဝဲဖး, လၢညါမၤဘၣ်, ဒ်လၢညါခါဒီး အနီၢ်လၢအဆၢန့ၣ်, အနီၢ်ကီၢ်ဃုအထံလၢမ့ၢ်ဖီလၢအဆၢသ့လီၤတၢ်မ့ၢ်အီၣ်မံ, အမိၢ်ခါန့ၣ်အဆၢလီၤ, ဘၣ်လဲၤကိးနၤလၢလီၢ်ကနူၤလီၤဝဲ, အီၣ်တဘျဲၣ်, အီၣ်တဘျဲၣ်ဘၣ်ဒီး, ဘၣ်ဟးကိးအဂ့ၤ, တၢ်အံၤန့ၣ်လီၤ, ဘၣ်ဒီး, တၢ်န့ၣ်, အီၣ်သံးတဘျဲၣ်ကသ့လၢ ဘၣ်အမံၤန့ၣ်ဒီးအီၣ်ဝဲယၤမး, အီၣ်တဘျဲၣ်လၢလၢန့ၣ်, မ့ၢ်မးအီၣ်လီၤဝဲ, ဝဲ, အီၣ်ဒၣ်လၢတၢ်ဂ့ၤတၢ်ဝါလီၤ, အကဒုးအီၣ်ဝံၤအီၣ်ဝံၤမံဘျဲၣ်တဘျဲၣ်လံ, ဘၣ်ကိးဝဲတ့ၢ်လံ မဟါအံၤလဲၤအီၣ်ဒီးမၤန့ၣ်, အီၣ်ဝဲဝံၣ်သံလီၤသံ, နတဲတီဘၣ်မး, လၢနလဲၤဟံးအကဲန့ၣ်, ဃုကဘၣ်ယၤ, တၢ်န့ၣ်, ယမ့ၢ်ပာ်ကဘၣ်သးလီၤ, သရၣ်န့ၣ် စံးကဲလီၤ, မ့ၢ်လဲၣ် လၢဝဲတဂၤန့ၣ် အခွံတၢ်လၢ်လီၤမး, လၢနသးတၢ်ဝဲဒၣ်, ဝဲလၢနသးတၢ်ဝဲန့ၣ်, လၢသရၣ်ဂၤန့ၣ်မး လၢသရၣ်ဂၤန့ၣ်, ที่รัก ทำอะไรอยู่จ๊ะ မၤလိကလီၤ, လၢတဝီကီ, လၢတဝီကီ, ယကိးနၤကိးတ့ၢ်ဝဲဒီး လၢဆ့ဖိန့ၣ် တလိၣ်ဟဲလီၤက့ၤဘၣ် တၢ်အဲၣ်တၢ်အိၣ်, ပှၤလၢတၢ်အဲၣ်တၢ်အိၣ်န့ၣ် အီၣ်ကိးဘံၣ်အသွံလီၤ. ဟဲဟဲဟဲ, တအိၣ်ခွါလၢ, Okay. တခါတခါခါလၢာ်ဘၣ်လီၤ. လၢအမိၢ်လၢ လၢမၤကလၢထံၣ်ခဲက့ၤ, ကဒါမံၤလၢဖးဘိလၢဝဲ, နဝဲနဘၣ်ဒ်လံၤကိး, ခီတဲ, YouTube ခီလီၤခိၣ်လၢဟံၣ်ငါယဲ, တၢ်မူခီလီၤခိၣ်လၢဟံၣ်ငါယဲ ဘၣ်ဒ်လံၤကိး, နကဟဲက့ၤမၤမၢ်လီၤ ကဆါအံၤဆါခီ ကဟဲက့ၤမၤမၢ် ကဟဲက့ၤနဘျီဘၣ်, ဖးန့ၣ်, န့ၣ်ဂၤဒီး ဒီပုၢ်ဒီဝဲၢ်ဧၢ, လၢအံၤနၤဧၢ, ကိးပျိကိးပျိ, တ့ဒီဒူၣ်ဘၣ်အီၣ်ဒိၣ်ဘၣ်, အဝံၤန့ၣ်ဘၣ်တီၢ်လၢကါဘၣ်ဟးတီၢ်ဆါလီၤ, ဘၣ်ဟးကိးဆါဝဲဟံၣ်လၢတၢ် အံၤဘၣ်တ့ဖုဖုဒံး တၢ်ဖိခွါမ့ၢ်ခံဒံး, အိၣ်ခံဒံး, အိၣ်ခံဒံး, အကိညါမ့ၢ်ဝဲတဲဒ်ဒံး ဘၣ်လူၤကတုာ်ဒီး, ပှၤကညီဖိန့ၣ် အတဲကြၢးလီၤ, မ့ၢ်ပၢၢ် ဘၣ်ဝဲတဖျါမး လၢစုလီၤမး, နဒိးအါလၢ, ခဲကပဟဲဘၣ်ဒိး, ဝဲဒၣ်တခွး ပှၤအီၣ်ဒၣ်ဟဲတၢ်ဂ့ၤတၢ်ဝါဘၣ်, second, second, second ခွးဒီးဖးန့ၣ်, အီၣ်ကိၣ်တ့ၢ်ဝဲ, အီၣ်ကိၣ်တ့ၢ်လံ, လံ, အီၣ်ကိၣ်တ့ၢ်ဒီးဆံးဖိမတၤ, သရၣ်စံလးဝံလံ, တီၣ်ထီၣ်မ့ၢ်ချ့ တီၣ်ထီၣ်ဝံၤဟဲအီၣ်ကိၣ်တ့ၢ်, တီၣ်ထီၣ်ဝံၤမ့ၢ်ဟဲအီၣ်ကိၣ်တ့ၢ်ဝံၤလံ. ဒီပုၢ်ဒီဝဲၢ်သု, ခံခွး အဝဲခံခွးတခွးနီၤ, ဖးန့ၢ်လီၤလံ ဘိကလဲၤလံ. ဒီး နတ subscribe ယၤဒံးမး နဘၣ် subscribe ယၤဒံးမး, ဒီးဖိဒိၣ်ကၢ်လံၤတပၢ်အံၤ ဟဲအီၣ်ဒၣ်ဒီးဝဲလဲၣ်န့ၣ် ဟဲအီၣ်ဒီးယၤလဲၣ်, subscribe ယၤယသု, န subscribe ဘၣ်ကီး, တမုာ်ဘၣ်ယၤန့ၣ်, တၢ်န့ၣ်တမ့ၢ် YouTube ဘၣ်လဲၣ်, မ့ၢ်လၢ Facebook လီၤ, ကမ့ၢ်လၢ reel နၤလၢ Facebook မနုၤလီၤ, အိၣ်လၢ YouTube လၢ်, ဟါ, အိၣ်လၢ YouTube လၢ်, မ့ၢ်ဧါ, နဘၣ် subscribe ဒ် အိၣ်ဟဲဖျါထီၣ်ယၤလီၤ, နတ subscribe အဝဲ, ပဆၢမးဟဲဖျါတဘျီလီၤမး. ပှၤအီၣ်ဒီးဖိဒိၣ်ကၢ်လံၤယဲဝံၤလီၤနၤဧၢ, နစဘှီဝါဒီးအီၣ်ပသံဝဲဒ်လၢခံခွးဖးန့ၢ်န့ၣ်, မ့ၢ်ဖိသၣ်ခွါဘျဲၣ်ကလဲၤမၤဘိးဒ်လဲၣ် တၢ်ကန့ၣ်တအီၣ်ဒီးဘၣ်တခီ, အမ့ၢ်ဖိသၣ်ခွါ, ဟံးဝံၤဖိသၣ်ခွါကမၢလဲၤအီၣ်ပြၢဒၣ်မး. စးလံနီၤ, အီၣ်တကိး အီၣ်တကိးတဘျီတခီၣ်ဝံၣ်မး, နီၢ်ဘၣ်အီၣ်ဝဲလၢဝဲခံခွးပှၢ်နၢ်န့ၣ်, ဝံၤတၢ်လံ, တၢ်ဒီး, လီၤအီၣ်လၢယိၤကီၢ်မၤသးဝံၣ်ဒိၣ်ကဲနီၤ, ကစၢ်တ့အီၣ်ယၤအီၣ်ကနၣ်သ့ယၤ, လၢညါခါပူၤလၢတၢ်လီၤဒိအကိးဒီးပှၤဝံၤ, နၢ်ဖိန့ၣ်, ပက့ၤကဘီအီၣ်ဝဲဒၣ်တလီၤဆီမီၢ်ခိၣ်တ့ တမုာ်သးဝံၤတတဲဒီးပတ့အီၤလီၤ, ယဆိကမိၣ်ကယဲၢ်န့ၣ်မး, ကဲ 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 ဒီပုၢ်ဝဲၢ်မၤလၢ, လဲၤ လဲၤ လဲၤ, မၤဒီးတဝၢ်မုၢ်က့ၤထဲန့ၣ်လီၤတဲာ်, ထဲန့ၣ်လီၤတဲာ်န့ၣ် sorry နၤ ဖုကလဲၤဖုကဒိအီၣ်ဒၣ်ဝံၤခဲလီၤ, ဖုကဒိ ဖုကဒိ ကမၤတၢ်ဝဲဖုကဒိတၢ်ရဲၣ်တၢ်ကျဲၤလီၤ, သုးခိၣ်ဖုကဒိမး သုးခိၣ်ဖးဒိၣ်, ဆၣ်တပြံ, လီၤတံၢ်ဝဲသ့ၣ်, ဝဲန့ၣ်ပကမၤကတၢၢ်ပတၢ်ဂီၤမူဖဲလီၤနီၤ တနၤညါ, တဟါညါ ပဖိပလံၤသ့ၣ်တဖၣ်ဟဲအီၣ်တကိးဒီးပှၤ, ဘၣ်လဲၣ်သ့ၣ်ဝဲအီၣ်ဒၣ်ဝံၤမးဟဲဒီး အီၣ်ဝဲလၢတအါကံဘၣ်, ဖိတုၤအိၣ်တီဒီဒူၣ်နီၤ, ကဲ, ပထံၣ်သးလၢတၢ်မုၢ်လၢခံဘ့ၣ်ဒီး ကဲ ယိၤစုယိၤခီၣ်ကိးဂၤဒဲးနၤဧၢ, ဘၣ်ဘၣ်လီၤ, ခံဝီသ့ၣ် ယိၤစုခံဝီသ့ၣ် ပှၤကယံာ်လၢမုၢ်တဝီ, OK.